နဟဲဟ့ၣ်လီၤယၤလၢတၢ်မဲာ်ညါလံ, ဟ့ၣ်လီၤတၢ်မဲာ်ညါလၢ ယလဲၤရီၣ်ဝဲတၢ်ယါအံၤအိၣ် 30 ဘျဲၣ်, မ့ၢ်ထံမ့ၢ်ထါထံလီၤဘျၢဘၣ်န့ၣ်ဒီး ထၢၣ်ကျဲနဲၣ်ဖျၢၣ်လီၤ ခါမုၢ်တဂၤဒါ ခါကရိဘၣ်တၢ်မိၢ်ပၢ်မါန့ၣ်ဘၣ် မ့ၢ်လၢခိၣ်ဖၢၣ်ဒ့မတၤ ခဲလၢာ်လီၤ, အံၤအိၣ်တၢ်အံၤလီၤဖု, ယတၢ်မိၢ်ပၢ်ဖုဖုမၤဝံၤဘၣ်ယတၢ်အံၤဒီး လဲၤခံလဲၤဖျၢၣ်အိၣ်ပာ်ယါအံၤလီၤ. အိၣ်ဝဲလုၢ်ဒီးဃိးန့ၣ်လီၤဖု, လၢတၢ်ကျါန့ၣ်, လၢတၢ်ကျါနီၤ, ကဲနီၤ ကစၢ်ယွၤဘျုးဆိကမိၣ်လီၤ, လၢတံၤလၢသီန့ၣ် ယွၤန့ၣ်တ့လီၤမူခိၣ်ဒီးဟီၣ်ခိၣ်တၢ်လၢပူၤခဲလၢာ်ယွၤတ့လီၤ, ဝဲဝဲဟီၣ်ခိၣ်ဝဲအံၤ ပတနၢ်ပၢၢ်တုၤလီၤထီၣ်ဝဲန့ၣ်, ပတ့ဝဲဒၣ်ပက့ၤဘါအီၤ ဝဲဒၣ်ပက့ၤပျံၤအီၤဒဲးနီၤ, အဃိန့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်နီၤ, ယဖိဒိၣ်ကဟံးန့ၢ်က့ၤဝဲတၢ်တဖၣ်အံၤ ပကပာ်က့ၤ ပက့ၤတၢၢ်ဝဲလၢကျဲနီၤ, ယဖိဒိၣ်ကဟံးန့ၢ်က့ၤ, တၢ်ခါန့ၣ် ပပာ်ကဲလၢယဒုးပဲ, နၢ်ပာ်တီၢ်ဒံးတၢ်အံၤ, ဒီးသ့ၣ်ညါ, ယဲယတလိၣ်လၢၤဘၣ်ဖိ, နကပာ်တီၢ်ဒီး, ပာ်တီၢ်လၢၤဘၣ်, ယကဟ့ၣ်နၤလံာ်စီဆှံအိၣ်မး, နပာ်ထီၣ်က့ၤလံာ်စီဆှံဖဲ အံၤ, နပာ်ဝဲလဲၣ်, နပာ်ထီၣ်မး, နသ့တဒ်, နက့ၤကိၤမုၢ်အါသံက့ၤဝဲက့ၤကျါန့ၣ်, ယကတၢၢ်လီၤနီၤ, မ့မ့ၢ်, ကစၢ်ယွၤကျါန့ၣ်မးဖု, တၢ်ဂီၤတခါန့ၣ်, တၢ်ဂီၤကျါန့ၣ်, မ့ၢ်လၢန့ၣ်ဖိဒိၣ်, လီၤတိၢ်လီၤတဲာ်, ကဲ, ပကဘါထုကဖၣ်နီၤ, စီဆှံယွၤဧၢ, နမ့ၢ်ကစၢ်လၢအတ့လီၤမူခိၣ် နဟီၣ်ခိၣ်ဒီးတၢ်အီၣ်လၢပူၤခဲလၢာ်လီၤ. ဟံၣ်ဖိဃီဖိဒူၣ်အံၤ, တနံၤညါဒီးဆူညါန့ၣ်, တၢ်စူၢ်တၢ်နာ်လၢဘါဝဲနၤဝဲန့ၣ် ပာ်တ့ၢ်ဝဲလၢခဲလၢာ်လံ. အခဲလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ပှၤမၤလီၤပှီၢ်ဝဲ, ဒီးတဘၣ်ဃးဒီးအီၤလၢၤဘၣ်. ဒီးတၢ်ဘၣ်ထွဲတဘၣ်ဃးဒီးအီၤနီတမံၤလၢၤဘၣ်. ဒီးတၢ်ခဲလၢာ်န့ၣ် ဘၣ်ဃးက့ၤဒီးယွၤအဃိဒီး, ယွၤကဆိၣ်ဂ့ၤက့ၤဝဲသ့ၣ်, ယွၤကွၢ်က့ၤဝဲသ့ၣ်, ယွၤလၤကပီၤအိၣ်ဒီးဝဲသ့ၣ်ထီဘိလၢတၢ်အိၣ်မူန့ၣ်, လၢကစၢ်ယ့ၣ်ၡူးခရံာ်မုၢ်ဃ့နၤလီၤပၢ်စီဆှံယွၤဧၢ, အၤမ့ၣ်. ယကဘၣ်, ယကဘၣ်မၤသ့ဘၣ်ဝဲ, ယဝဲပူၤ မၤခဲလၢာ်ကလိၣ်လၢၤဘၣ်, မၤနီတမံၤလၢၤဘၣ်, မၤနီတမံၤလၢၤက့ၤ, အဝဲတၢ်တခါန့ၣ်မး, တဲအဝဲန့ၣ် ပနဲဟးပတၢ်တခါ, တၢ်ပနဲဂၤန့ၣ် ဝဲတဲတလဲၤဘၣ်အိၣ်တၢ်ဂ့ၤတဂၤ, သရၣ်ဟံၣ်, ကဲနီၤ တၢ်ဘျုးဖးဒိၣ် ပကထံၣ်လိာ်သး, ဖဲမုၢ်ဆ့ၣ်နီၤ, တဟါညါအံၤ, 3 နၣ်ရံၣ်ဘၣ်ဖီၣ်မဲလ့းလဲၤနီၤ, လဲၤကိးဂၤဒဲး, မ့ၢ်ဖီၣ်မဲလ့းန့ၣ်, န့ၣ်တၢ်ကဲးကဲးခါခါမး ခရံာ်ဖိဘျဲၣ်တၢ်ဟ့ၣ်ယၤန့ၣ်နီၤ, ယဖိဒိၣ်ကျဲခဲလၢာ်လီၤ, ပကလဲၤနီၤ, တၢ်ဘျုး, ပကဒုးဘျၢထံနီၤ, မဟါဒီးလၢန့ၣ်နီၤ, 3 နၣ်ရံၣ် 2 နၣ်ရံၣ် လၢန့ၣ်နီၤ,